လၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤနီၤ, တနၤညါအံၤ ဟဲပာ်ဖျါထီၣ်ပှၤလၢဆှၢဃီၤတၢ်ဖံးစၢၤမၤစၢၤသ့ၣ်တဖၣ်အမံၤအသၣ်နီၤ, တနီၤနီၤန့ၣ်ဒီးဆှၢဃီၤဝဲဒၣ်ခံသီသၢသီလံနီၤ, တနီၤနီၤန့ၣ် ဆှၢဃီၤဝဲဒၣ်န့ၢ်တသီခံသီလံ, အဃိသတးဒီး ယကပာ်ဖှိၣ်န့ၢ်လီၤတဘျီဃီဖဲအံၤလီၤနီၤ. ပှၤဆှၢဃီၤတၢ်မၤစၢၤတိခိၣ်တဂၤန့ၣ် အဝဲဒၣ်ပကိးအမံၤလၢနီၢ်ထု, နီၢ်ထုန့ၣ် ဆှၢဃီၤတၢ်မၤစၢၤတစှၤဘျီလံဘၣ်. အဝဲအိၣ်တၢ်လီၢ်န့ၣ်လၢ Indianapolis, state ခီန့ၣ်လၢ Indiana ကီၢ်အမဲရကၤ, ဆှၢဃီၤဝဲဒၣ်စ့န့ၣ် လၢနီၢ်တဂၤအ bank account ပူၤန့ၣ် 1631,800 ဘးဒီးအစတၢ် 20 နီၤ, တုၤမ့ၢ်လၢပှၤထုးကွံာ်ဘၣ်လဲဝံၤဘျီန့ၣ်ဒီး ဒိးန့ၢ်ဘၣ်က့ၤဝဲဒၣ်စ့ 158,015 ဘးနီၤ, စ့ 158,015 ဘးအံၤန့ၣ် အဝဲဒၣ် နီၢ်ထုန့ၣ် မၢလီၤဃာ်ယၤဒ်အံၤ တဲဝဲဒၣ် မၢမၤစၢၤဝဲဒၣ်ဟုသးပှ့ၤနီၤ အတဲ 3000 လၢပအိးထီၣ်တၢ်မၤစၢၤခံဘျီတဘျီန့ၣ် 130,000, ဟုသးပှ့ၤန့ၣ် 130,000, ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤဝဲ 28,015 ဘးန့ၣ် အဝဲဟ့ၣ်လီၤယၤနီၤ လၢတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် နီၢ်ထု အိၣ်ဝဲဒၣ်လၢ Indianapolis လၢ Indiana ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီး အံၤတဂၤအံၤန့ၣ် အဝဲဒၣ် ဆှၢဃီၤဝဲဒၣ်စ့လၢယစုပူၤန့ၣ် 31,687 ဘးဒီး 45 စတၢ်, 45 စတၢ်ခါန့ၣ် လဲၤထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 31,687 ဘးနီၤ, ဒီးစ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်မံၤလၢမီၤလါအ့နီၤ ဒီးအဒူၣ်ဖိထၢဖိ ဝံၤဘျီန့ၣ် ဒီးအဖိဒိၣ်ကၢ်လံၤသ့ၣ်တဖၣ်နီၤ တၢ်ပာ်ဖှိၣ်ထီၣ်လိာ်အသး, အသုဝဲသ့ၣ်တဖၣ်န့ၣ် အိၣ်ဝဲဒၣ်လၢ Oregon နီၤ လၢကီၢ်အမဲရကၤန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် မီၤလါအ့နီၤ အဝဲမၢလီၤဃာ်ယၤဒ်အံၤ, တဲဝဲဒၣ်တိခိၣ်တခါန့ၣ် မၢမၤစၢၤဝဲဒၣ်သုးက့တၢနီၤ သုးအတၢ်လိၣ်သ့ၣ်တဖၣ်န့ၣ် 100,000, ဝံၤဘျီန့ၣ် ခံခါတခါန့ၣ် သုးက့တၢနီၤ ပှၤသုးဖိနီၤ လၢတၢ်မဲာ်ညါသ့ၣ်တဖၣ် မိာ်ထူမိာ်ခွးသ့ၣ်တဖၣ်အပှ့ၤန့ၣ် 40,000 နီၤ, အဝဲန့ၣ် တိခိၣ်တခါဒီး ခံခါတခါန့ၣ် မၤစၢၤဝဲဒၣ်သုးက့ယဲၢ်နီၤ သုးတၢ်လိၣ်သ့ၣ်တဖၣ်န့ၣ် 100,000 စ့ၢ်ကီးနီၤ, ဝံၤဘျီန့ၣ် သုးက့ယဲၢ်နီၤ သိၣ်ဒူသ့ၣ်တဖၣ် မိာ်ထူမိာ်ခွးအပှ့ၤန့ၣ် 40,000 စ့ၢ်ကီးနီၤ, ကဲကဒီးဝဲဒၣ် 140,000 နီၤ, ခဲလၢာ်န့ၣ်ကဲဝဲဒၣ် 280,000 လံ. ဝံၤဘျီန့ၣ် ဆူမဲာ်ညါတခါန့ၣ်ဒီး အဝဲဟ့ၣ်လီၤ ယဖိခွါနီၤ ဒူဒူဆၢ အကိၣ်ပှ့ၤန့ၣ် ယဲၢ်ပီၤနီၤ, ဝံၤဘျီန့ၣ်ဒီး မၤစၢၤဝဲဒၣ် ပှၤလဲၤထုးထီၣ်စ့နီၤ လၢယဘၣ်ဆၢသၢအီၣ်ပှၤမံၤန့ၣ် ယဲၢ်ပီၤစ့ၢ်ကီးနီၤ, ဝံၤဘျီအစ့အိၣ်တ့ၢ်က့ၤဝဲဒၣ် 28,087 ဘးန့ၣ် အဝဲဟ့ၣ်လီၤယၤနီၤ လၢတၢ်စံၣ်ထီၣ်စံၣ်လီၤသိပှ့ၤချါပှ့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် နီၤ မီၤလါအ့နီၤ ဒီးအပှၤဟံၣ်ဖိဃီဖိ ဒီးအဖိဒိၣ်ကၢ်လံၤသ့ၣ်တဖၣ် အိၣ်ဝဲဒၣ်လၢ Oregon ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဒီးဆူမဲာ်ညါတဒူၣ်ကဒီးနီၤ အအံၤတဒူၣ်အံၤန့ၣ် ဆှၢဃီၤဝဲဒၣ်စ့နီၤ လၢအဝဲဒၣ်ဒ့ခွါတဂၤနီၤ သူဝဲဒၣ် Facebook လၢ ဒူဒူ Rock နီၤ တဂၤဃီလၢအိၣ်စ့ၢ်ကီးဒီးအ YouTube channel နီၤ တၢ်တဂၤန့ၣ် ဆှၢဃီၤဝဲဒၣ်စ့လၢဒ့ခွါတဂၤစုပူၤန့ၣ် 38,000 နီၤ, 38,000 န့ၣ် ပှၤလၢအမၤစၢၤတၢ်န့ၣ်ဒီး အမံၤဝဲဒၣ်ထူလီၤအဲၣ်နီၤ ဒီးကၠီဒါဘုး ဝံၤဘျီန့ၣ် ဒီးအပှၤဟံၣ်ဖိဃီဖိနီၤ ထူလီၤအဲၣ် ကၠီဒါဘုးသ့ၣ်တဖၣ်အံၤန့ၣ်နီၤ အသုဝဲအိၣ်ဝဲဒၣ်လၢ Milwaukee, Wisconsin ကီၢ်အမဲရကၤနီၤ, ဒီးစ့ 38,000 အံၤန့ၣ် အဝဲဒၣ်မၢလဲၤမၤစၢၤဝဲဒၣ်ပှၤဘၣ်ကီဘၣ်ခဲပှၤစံၣ်တၢ်ဒုးသ့ၣ်တဖၣ်နီၤ, ပှၤဘၣ်ကီဘၣ်ခဲပှၤစံၣ်တၢ်ဒုးသ့ၣ်တဖၣ်န့ၣ်နီၤ အတၢ်အီၣ်တၢ်အီပှ့ၤန့ၣ် ခဲလၢာ် 38,000 ခဲလၢာ်န့ၣ်လီၤနီၤ. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ် ထူလီၤအဲၣ်နီၤ ဒီးကၠီဒါဘုး ဒီးပှၤဟံၣ်ဖိဃီဖိ အိၣ်ဝဲဒၣ်လၢ Milwaukee, Wisconsin ကီၢ်အမဲရကၤသ့ၣ်တဖၣ် အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဒူၣ်ကဒီး အအံၤတဒူၣ်အံၤန့ၣ်နီၤ အဝဲဒၣ် ဆှၢဃီၤဝဲဒၣ်စ့လၢယစုပူၤန့ၣ် 138,000, 138,000 န့ၣ် ပှၤမၤစၢၤတၢ်န့ၣ်ဒီး အမံၤအသၣ်န့ၣ် အိၣ်ဝဲဒၣ်ဒ်အံၤနီၤ, တိခိၣ်တဂၤန့ၣ် ကိးဝဲဒၣ်အမံၤလၢမုၢ်ဂၤဖးဒိၣ် အိၣ်လၢမဲၢ်လးမူခံ မၤစၢၤဝဲဒၣ် 100,000 နီၤ, ဆူမဲာ်ညါတဂၤန့ၣ် စီၤဘဲးနီၤ ဒီးအဒီပုၢ်ဝဲၢ်တမူတကိးသ့ၣ်တဖၣ် မၤစၢၤဝဲဒၣ် 40,020, ဝံၤလီၤဆူမဲာ်ညါတဂၤန့ၣ် စီၤဝါ မၤစၢၤဝဲဒၣ် 10,000, ဆူမဲာ်ညါတဂၤန့ၣ် စီၤကီၢ်သီ မၤစၢၤ 15,000, ဆူမဲာ်ညါတဂၤန့ၣ် စဲးသ့ဒီးအဒူၣ်ဖိထၢဖိ မၤစၢၤဝဲဒၣ် 50, ဝံၤဘျီန့ၣ် ဆူမဲာ်ညါတဂၤ စီၤသ့တၢ် မၤစၢၤဝဲဒၣ် 80, ဆူမဲာ်ညါတဂၤ နဲၣ်ကၠါတၢ ကွဲးကွဲးလီၤဝဲဒၣ်ဒီးတၢ နဲၣ်ကၠါတၢ မၤစၢၤဝဲဒၣ် 50, ဝံၤဘျီန့ၣ် နဲၣ်ကၠါခံ မၤစၢၤဝဲဒၣ်တပီၢ်, ယဆိကမိၣ်သးကမ့ၢ်ပှၤတဂၤဃီလီၤ ကမၤစၢၤဝဲဒၣ်တပီၢ် 50 ဒ်န့ၣ်, ဝံၤဘျီန့ၣ် ဆူမဲာ်ညါတဂၤန့ၣ် တံကီၢ်ကံ တံကီၢ်ကံန့ၣ် မၤစၢၤဝဲဒၣ်တပီၢ်, ဆူမဲာ်ညါတဂၤဒီးန့ၣ် နီၢ်အဲၣ်ဒိၣ်ဖီမိၢ် မၤစၢၤတပီၢ်, ဝံၤဘျီန့ၣ် ဆူမဲာ်ညါတဂၤန့ၣ် တ့တၢ်အုၣ်ခံဃီ ဝံသးစူၤ တၢ်အုၣ်ခံ မၤစၢၤဝဲဒၣ်တပီၢ်, ဝံၤဘျီန့ၣ် ထံမိၢ်ခံ မၤစၢၤဝဲဒၣ်တပီၢ်, ဝံၤဘျီန့ၣ် ဖါစု မၤစၢၤဝဲဒၣ်တပီၢ်, ဒီးအကတၢၢ်တဂၤန့ၣ် စီၤဖိဆိ မၤစၢၤဝဲဒၣ်တပီၢ်, အဝဲဒၣ် စးထီၣ်လၢစီၤဘဲးဒီးပှၤဟံၣ်ဖိတုၤဝဲဒၣ်လၢစီၤဖိဆိန့ၣ် ပှၤသ့ၣ်တဖၣ်န့ၣ်မ့ၢ်ပှၤလၢအမၤတၢ်လၢဝ့ၢ်ဘီကီးပူၤ, အမၤတၢ်လၢဝ့ၢ်ဘီကီးပူၤန့ၣ်လီၤ. ဒီးကျိၣ်စ့သ့ၣ်တဖၣ်အံၤန့ၣ် အဝဲဒၣ်ပှၤလၢအဆဲးကျိးဒီးယၤန့ၣ် မ့ၢ်ဝဲဒၣ်စီၤဝါ ယဆိကမိၣ်သးကမ့ၢ်စီၤဝါတဂၤဃီလၢအကတိၤတၢ်ဒီးယၤန့ၣ်လီၤ. အဝဲဒၣ်မၢလီၤဃာ်ယၤဒ်အံၤ တဲဝဲဒၣ်ယဲၢ်မၢန့ၣ် မၢမၤစၢၤဝဲဒၣ်ကျိခးကဘီယူၤအပှ့ၤ, ဝံၤဘျီန့ၣ် ဃိးမၢသၢပီၢ်န့ၣ် မၢမၤစၢၤဝဲဒၣ်ဟုသးပှ့ၤ, ဟုသးလၢအထၢၣ် 3000 လၢယအိးထီၣ်ခံဝီတဝီန့ၣ်, ဝံၤဘျီအိၣ်တ့ၢ်ကယဲၢ်ပီၢ်န့ၣ်ဒီး အဝဲဟ့ၣ်လီၤယၤ လၢတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် မုၢ်ဂၢ်ဖးဒိၣ်လၢမဲၢ်လးမူခံ ဒီးပှၤဖံးတၢ်မၤတၢ် လၢဘီကီးသ့ၣ်တဖၣ် အတၢ်ဆှၢဃီၤဝဲဒၣ်တၢ်ဖံးစၢၤမၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဒီးဆူမဲာ်ညါအကတၢၢ်တဒူၣ်, အကတၢၢ်တဒူၣ်အံၤန့ၣ် တၢ်တဒူၣ်န့ၣ် ဆှၢဃီၤဝဲဒၣ်စ့ လၢယစုပူၤန့ၣ် သၢမၢသၢပီၢ်, သၢမၢသၢပီၢ်န့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢဖးကီးကဲ ဒီးအတကိးသ့ၣ်တဖၣ်, ယဆိကမိၣ်သးပှၤသ့ၣ်တဖၣ်ဒုးကမၤတၢ်လၢယိၤကီၢ်လီၤနီၤ, ဖးကီးကဲဒီးအတကိးသ့ၣ်တဖၣ်, ဒီးစ့သ့ၣ်တဖၣ်အံၤန့ၣ် အဝဲမၤစၢၤဝဲဒၣ်သုးက့တၢန့ၣ် သၢမၢသၢပီၢ်ခဲလၢာ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ဖးကီးကဲ ဒီးအတမူတကိးသ့ၣ်တဖၣ်အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်ပှၤမံၤပှၤသၣ် လၢပှၤဆှၢဃီၤဝဲဒၣ်တၢ်မၤစၢၤဒ်သိးဒီးယတဲလၢအတိခိၣ်န့ၣ်, တနီၤန့ၣ်ဆှၢဃီၤဝဲဒၣ်တဘျုးသီလံ, တနီၤဆှၢဃီၤဝဲဒၣ်တသီခံသီ, တနီၤဒီးဆှၢဃီၤဝဲဒၣ်ဖဲမဟါ သ့ၣ်တဖၣ်အမံၤအသၣ်န့ၣ်လီၤ. တၢ်ဘျုးတၢ်ဖှိၣ်ကိးဒံကိးဂၤလၢမၤစၢၤတၢ်ဒိၣ်မးန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.